လၢအဂ့ၤနီၤ ဂီၤမီၣ်တကိး ဒီပုၢ်ဒီဝဲၢ်ကညီဖိကိးဒံကိးဂၤဒဲး, စးလၢခိၣ်နၢ်သရၣ်သမါ, တံၤသကိးဖိဒိၣ်ကၢ်လံၤသ့ၣ်တဖၣ်နီၤ, ဘီတနံၤညါတၢ်ကိၢ်ဒိၣ်မးလီၤ မၤတပ့ၢ်ဘၣ် ဒီပုၢ်ဝဲၢ်သ့ၣ်ဧၢ, လူၤတကျိခိၣ်သၣ်ခံလၢ ပှၤအိၣ်တကဲနီတစဲးဘၣ် တနံၤညါတၢ်ကိၢ်ဖးဆါညါ ပှၤကိးဂၤဒဲးကအံၣ်ကအူဒီးအ့ၣ်ဂံၢ်အ့ၣ်ကၠိလီၤ. တၢ်ပအိၣ်လၢခီဒီး ပာ်ကၤဒီးတအိၣ် အဲၣ်ဒီးတအိၣ်, အဝဲတီၤပျၢ်ဒ့နီၤ တၢ်ကိၢ်ဒိၣ်မးလီၤ. အဃိသတးန့ၣ် ယလံၤဖိနာ်က့မၤတပ့ၢ်ယဘၣ် တၢ်ကိၢ်ဒိၣ်, အဃိဝဲ ဟဲထီၣ်အိၣ်ဒီးယၤလၢ တၢ်ဖီခိၣ်တစဲးဖိကလံၤကသုစဲးနီၤ. ဒီးတနံၤညါ အဲၣ်ဒိးဟဲ update ဂုာ်ဒီပုၢ်ဝဲၢ်တၢ်ကစီၣ်တခါနီၤ, တၢ်ကစီၣ်တခါအံၤန့ၣ် ဘၣ်ဃးလၢ ကလုာ်ဒူၣ်လၢဖီၣ်စုကဝဲၤသ့ၣ်တဖၣ်နီၤ ကွီၢ်ဝဲဒၣ်ပယီၤအပဒိၣ်ပယီၤအသုးအခိၣ်လၢတၢ်ထၢတပြၢသုး ဒီးပယီၤသုးန့ၣ် လူၤခွဲအါထီၣ်အသုး ဘၣ်ဆၣ်သနာ်က့နီၤ ကလုာ်ဒူၣ်ဖီၣ်စုကဝဲၤတဖု လၢပကိးလၢတၢ်အၣ်နီၤ KIA န့ၣ် အဝဲသ့ၣ် ထၢအါထီၣ်အသုး လၢဝ့ၢ်တဘျုးဝ့ၢ်ညါန့ၣ်လီၤ. တဲဝဲဒၣ်နီၤ အဝဲကတပြၢဒီးပယီၤပဒိၣ်နီၤ, ပယီၤဟီထၢအါထီၣ်ဒုး နမ့ၢ်တထၢအါထီၣ်ဘၣ်ဒီး ပနီၣ်ဂံၢ်ဒုးတပ့ၢ်ဘၣ်နီၤ. ဘၣ်ဆၣ်သနာ်က့နီၤ တၢ်ထၢအါထီၣ်သုးဝဲ ဒိးန့ၢ်တၢ်တူၢ်လိာ်ခီၣ်ဆၢတၢ်မၤဃူမၤဖိး ဂ့ၤဒိၣ်မးလၢပှၤတၢ်အၣ်ဖိသ့ၣ်တဖၣ် အဝဲဒၣ်ပှၤသူၣ်စၢ်သးဘီၣ်မ့ၢ်ဂ့ၤ ပှၤလၢအအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်န့ၣ် ဟ့ၣ်တၢ်ထိၣ်ဃူစုထိၣ်ဃူ တၢ်လီၤပလိာ်လိာ်သးမး နုာ်လီၤကဲဝဲဒၣ်သုးအါအါဂီၢ်ဂီၢ်န့ၣ်လီၤ. လၢတၢ်အၣ်အဟီၣ်ကဝီၤအတၢ်ပၢအပူၤန့ၣ်လီၤ. ဒီးပှၤဝ့ၢ်ဖိသ့ၣ်တဖၣ်စ့ၢ်ကီးနီၤ လီၤဆီဒၣ်တၢ်လၢပယီၤတကပၤဒီး ပှၤလၢအအိၣ်လၢဝ့ၢ်ပူၤသ့ၣ်တဖၣ်န့ၣ်နီၤ အနံၣ်အလါလၢအလိၤလိာ်သးဒီး တၢ်ကထၢဆူၣ်အဝဲသ့ၣ်တဖၣ်လၢသုးန့ၣ် အဝဲသ့ၣ်တဖၣ်ဘၣ်ဃုကျဲစံၣ်ခူသူၣ်လၢပှၢ်ပူၤတနီၤနီၤ လၢတၢ်လီၢ်ကၢ်ဃၢၤတနီၤ တနီၤနီၤန့ၣ် အိၣ်ဒီးအစံးဝါယ့ကျိၤလၢအမ့ၢ် အခီမနံၤ အတၢ်ထုးတၢ်ဝံစိာ်တီဆှၢအခီမနံၤသ့ၣ်တဖၣ်မ့ၢ်ဂ့ၤ, ဒီး foreigner အခီမနံၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ် အတၢ်ဘၣ်ပံးစတီးဝံအသး, ဘၣ်ပတုာ်ကွံာ်အသး ဘၣ်မနုၤလဲၣ် အကစၢ် တၢ်မၤအခိၣ်သ့ၣ်မုၢ်ကျိၤဝဲၤကွာ် အကစၢ်သ့ၣ်တဖၣ်န့ၣ် ဘၣ်ဃ့ခူသူၣ်ဝဲနီၤ, ဒီးတဲပာ်ဖျါထီၣ်ဝဲဒၣ်လၢ မံၣ်စံမါအတၢ်ကစီၣ်သန့န့ၣ် တဲဝဲမ့ၢ်ပကဘၣ်စံၣ်ခူသူၣ်ဃ့ခူသူၣ်ဂ့ၤပဖိပလံၤ ပဟံၣ်ဖိဃီဖိဒ်အံၤန့ၣ် မ့ၢ်ကဘၣ်ယံာ်ဆံးယံာ်လဲၣ်နီၤ, ပတၢ်ဖံးတၢ်မၤသ့ၣ်တဖၣ်န့ၣ် လီၤမုၢ်လီၤဃီဝဲဒၣ်အါဒိၣ်မးန့ၣ်လီၤ တဲဝဲဒၣ်နီၤ. ဒီးတုၤဒၣ်လဲာ်တၢ်အီၣ်တၢ်အီလၢဘၣ်တၢ်ဆါအီၤလၢစ့ပူၤသ့ၣ်တဖၣ်န့ၣ် လီၤစှၤမးဝဲကွ့ကွ့နီၤ, လီၤဆီဒၣ်တၢ်သူၣ်တၢ်သၣ်တၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်က့ၤဝဲဒၣ်ဟိတလိၤလၢဆဲ ပှၤဆါတၢ်အီၣ်တၢ်အီအလီၢ်န့ၣ်နီၤ, ဘၣ်မတၤဒ်လဲၣ်ပယီၤအသုးသ့ၣ်တဖၣ်န့ၣ် လူၤဒွဲၣ်ဝဲဒၣ်ပှၤသဝီဖိအတၢ်ဖံးအီၣ်မၤအီၣ်အလီၢ် အတၢ်သူၣ်တၢ်ဖျးအလီၢ်န့ၣ် ကိးမုၢ်နံၤဃၣ်ဃၣ်လီၤနီၤ တဲဝဲဒၣ်နီၤ. ဒ်သိးလၢပှၤသုတမၤအီၣ် ပှၤကစၢ်တၢ်မၤတဂ့ၤဒီးကနုာ်လီၤကဲဒၣ်ဝဲအဝဲသ့ၣ်အသုးနီၤ, တၢ်ပညိၣ်န့ၣ်တၢ်တလိၤနီတစဲးဒီး ဒီးနမၤယဲန့ၣ်ယံာ်ယံာ်ဒီး နထံနကီၢ်ဒီး နတအီၣ်ဘၣ်အီဘၣ်လၢၤဘၣ်နီၤ, ကတၢ်သၣ်ဝံၤလီၤဒိဒီး ကအိၣ်ထီၣ် လၢခါခါအံၤလံန့ၣ် မ့ၢ်တၢ်မၤအသးဒ်န့ၣ်ဒီး ခါဆူအမဲာ်ညါတၢ်ဒုးမ့ၢ်တပတုာ်ဘၣ် ဒီး အဝဲသ့ၣ်မ့ၢ်တအးလီၤက့ၤတၢ်စိတၢ်ကမီၤလၢပှၤထံဖိကီၢ်ဖိအစုပူၤဘၣ်ဒီး ယဆိကမိၣ်တၢ်သၣ်ဝံၤလီၤဒိဒီး ကအိၣ်ထီၣ်ဝဲဒၣ်ဖဲအဆိဖဲအချ့အံၤလီၤ. မ့ၢ်ဘၣ်ဃးလၢအကအးလီၤဝဲတၢ်ပၢတၢ်ပြးတၢ်စိတၢ်ကမီၤလၢ ပှၤထံဖိကီၢ်ဖိစုပူၤဒီး တမ့ၢ်တၢ်အညီဘၣ်. ဘၣ်မတၤဒ်လဲၣ် အဝဲဃုအါထီၣ်ဝဲဒၣ်အသုးကွ့ကွ့ ဒီး ဘၣ်ဃ့ဝံသးစူၤဒီပုၢ်ဝဲၢ်နီၤ, တနံၤညါခီန့ၣ် ဘၣ်ဝဲဒၣ်လၢပှၤရှ့ထီၣ်တၢ်ဒ့ speaker သ့ၣ်တဖၣ်လၢတၢ်ဘါယွၤသရီဒီး ဟဲသီၣ်ဖျိးတုၤညီလၢအံၤ မၤတဘၣ်ဘၣ်နာ်က့ ခီဒီး ကသီၣ်ဒၣ်ဝဲကယီကယီ ယဆိကမိၣ်နီၤ, တမ့ၢ်လၢအကသီၣ်ဖးဒိၣ်ဖးလံဘၣ်. ဒီးကမီၣ်တကိး အဝဲဒၣ် မံစံမါအတၢ်ကစီၣ်သန့န့ၣ် ဟဲပာ်ဖျါထီၣ်ကဒီးဝဲဒၣ် တဲဝဲဒၣ်ဖဲလါမးရှး 19 သီန့ၣ်နီၤ, အဝဲဒၣ်ကလုာ်ဒူၣ်ဖီၣ်စုကဝဲၤလၢအမ့ၢ်တၢ်အၣ်တဖုန့ၣ်နီၤ KIA န့ၣ် အဝဲဒၣ်ရၤလီၤဝဲဒၣ်တၢ်ပရၢပစၢၤဒီးတၢ်ကလုၢ် လၢပှၤတၢ်အါဖိသ့ၣ်တဖၣ်န့ၣ်နီၤ ကဘၣ်ဟဲမၤသကိးမၤဃူမၤဖိးဒီး ဟဲနုာ်လီၤဆူသုးအပူၤနီၤ, မ့ၢ်ဒ်သိး ဂံၢ်ဘါဒီးကအါထီၣ်ဝဲဒီးကမၤနၢၤ ကဒုးနၢၤဘၣ်ဝဲဒၣ်ပယီၤဖဲဟီၣ်ကဝီၤဖဲအဝဲသ့ၣ်ကီၢ်စဲၣ် အတၢ်လီၢ်တခွ့ၣ်တခီၣ်န့ၣ်လီၤ. အတၢ်ဃုထၢသုးတခါအံၤန့ၣ် ပကတဲဒ်လဲၣ်နီၤ လၢဝ့ၢ်ယဲၢ်ဝ့ၢ်အပူၤန့ၣ် ကိးဝဲဒၣ် လၢစွ့ၣ်, စံးပီၤ, ကၠီၣ်မ့ၣ်, မိၢ်ကိၣ်, နီၣ်ခ့ၣ်, ပာ်လီၤဂာ်လၢယိၤတဖျၢၣ်လီၤနီၤ. လၢဝ့ၢ်ယဲၢ်ဝ့ၢ်န့ၣ်နီၤ ပှၤသုးဖိ ပှၤဒူပှၤသဝီဖိသ့ၣ်တဖၣ်န့ၣ် အဝဲဟ့ၣ်ဝဲဒၣ်တၢ်စုလီၤဃုဂ့ၤဒိၣ်မးနီၤ, မၤသကိးတၢ်ဂ့ၤဒိၣ်မး တဘၣ်တၢ်ဖီၣ်ဆူၣ်မၢဆူၣ်အီၤဘၣ်. ဒီးဘၣ်ဆၣ်သနာ်က့နီၤ တဲဝဲဒၣ် ကလဲၤကပာ်ကွၢ်ကပာ်ဝဲဒၣ်ပှၤတၢ်အါဖိသ့ၣ်တဖၣ်လၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ် ဒီးအနီၢ်သးပှၢ်အနံၣ်အါလံ. မ့ၢ်ဝံၤန့ၣ်ဒီး ပိာ်မုၣ်ပိာ်မၢၤသ့ၣ်တဖၣ်လၢအမၤတၢ်လၢ ရူပူၤတ့ပူၤဒီးတၢ်ကရၢကရိဖဲဟီၣ်ကဝီၤအဝဲန့ၣ်နီၤ တဘၣ်တၢ်ဃုထၢအီၤဘၣ်နီၤ. လၢတၢ်န့ၣ်အဃိန့ၣ် တၢ်အါစ့ၢ်ကီး ကွဲမုာ်စ့ၢ်ကီးဝဲဒၣ်ပှၤကလုာ် အကါဃၢၤကလုာ်ဒူၣ်လၢအိၣ်ဖဲတၢ်ဟီၣ်ကဝီၤတၢ်အါအတၢ်ပၢတၢ်ပြးအလီၢ်န့ၣ် တဲဝဲဒၣ်နီၤ ပအိၣ်ဒီး ပအိးထီၣ်တၢ်ခွဲးတၢ်ယာ်လၢဒီပုၢ်ဝဲၢ်ကလုာ်ဒူၣ်အဂၤသ့ၣ်တဖၣ်ကဟဲနုာ်လီၤမၤသကိးတၢ်ဒီးပှၤ လၢတၢ်ဆီၣ်ဖျိးကွံာ်က့ၤပယီၤအသုးသ့ၣ်တဖၣ်လၢတၢ်လီၢ်ဖဲအံၤန့ၣ်လီၤ. တၢ်မၤအသးဝဲအံၤန့ၣ် အဝဲတမၢဆူၣ်ဝဲစ့ၢ်ကီးဘၣ်. ကလုာ်ဒူၣ်လၢကါဃၢၤန့ၣ် ထၢဝဲအါတက့ၢ်လၢပှၤတၢ်အါဖိလဲၤလဲၤလီၤ. ဒီးပှၤလၢအိၣ်ဒီးဂံၢ်ဒီးဘါသ့ၣ်တဖၣ်န့ၣ် ဒီးစးထီၣ်ဟ့ၣ်ဝဲဒၣ်အတၢ်မၤလိနီၤ, စးထီၣ်ဟ့ၣ်ဝဲတၢ်မၤလိဒုးဃူဃူဖိးဖိးက့ၤမးဒီး uniform န့ၣ် ပနကွၢ်ဂ့ၤမးနီၤ. အဃိသတးန့ၣ် ပကတဲဒ်လဲၣ်နီၤ တၢ်လီၢ်တၢ်ကျဲအဝဲန့ၣ်နီၤ တၢ်လီၢ်တၢ်ကျဲဝဲန့ၣ် မ့ၢ်စ့ၢ်ကီးစံးဝါယ့တၢ်ဟဲနုာ်အကျိၤလၢတၢ်ဒိးန့ၢ်ကျိၣ်စ့ဖးဒိၣ်ဖးလံတနံၤနံၤန့ၣ် က့ၤဟးထီၣ်ဝဲဒၣ်လၢတၢ်မၤလၢမၤလ့နီၤ အခီပနံၣ်သ့ၣ်တဖၣ် ဒီးတၢ်ပှ့ၤတၢ်ဆါ ဒီးတၢ်ခူၣ်ထူအလီၢ်မ့ၢ်ဂ့ၤ ဒီးသိအကျိၤမ့ၢ်ဂ့ၤအလီၢ်ဝဲန့ၣ်နီၤ အဝဲန့ၣ် ခါ မုၢ်နံၤမုၢ်သီလၢကဟဲအံၤ တၢ်မ့ၢ်မၤသးဒ်အံၤန့ၣ် ပယီၤအပဒိၣ်န့ၣ် အတၢ်ဟဲနုာ်ကလီၤမၢ်ကွံာ်ဝဲဒၣ်အကျိၤတဘျုးဘိနီၤ လၢတၢ်လီၢ်ဟီၣ်ကဝီၤ တၢ်လီၢ်ဖဲန့ၣ်အပူၤ လီၤဆီဒၣ်တၢ် တၢ်အါတၢ်လီၢ်တၢ်ကျဲဒီးကဆ့ဒီးဆ့ ကယါအဟီၣ်ကဝီၤအကီၢ်စဲၣ်သ့ၣ်တဖၣ်န့ၣ် အဝဲဒၣ်န့ၣ် တၢ်မၤလဲၢ်မၤကၤသ့ၣ်တဖၣ်န့ၣ် ဒိးန့ၢ်ကျိၣ်ဒိးန့ၢ်စ့ဂ့ၤဒိၣ်မးနီၤ. အဃိသတးန့ၣ်နီၤ ကလုာ်ဒူၣ်လၢဖီၣ်စုကဝဲၤလၢအမ့ၢ်တၢ်အါတဖုအံၤနီၤ အဝဲအိၣ်ဒီးတၢ်တိာ်ကျဲၤစ့ၢ်ကီးလၢကသ့က့ၤ ကပၢက့ၤ အစံးဝါယ့ကျိၤသ့ၣ်တဖၣ်လၢအိၣ်လၢပယီၤအစုပူၤသ့ၣ်တဖၣ်န့ၣ်နီၤ ကဆူးကွံာ်ဝဲပယီၤအတၢ်စိတၢ်ကမီၤ ကဒီးကဒုးကဲထီၣ်က့ၤဝဲတၢ်ဟဲနုာ်န့ၣ်လၢဟီၣ်ကဝီၤအဝဲန့ၣ်အတၢ်နီၤ လၢကလုာ်ဒူၣ် အဝဲသ့ၣ်ကလုာ်ဒူၣ်ဖီၣ်စုကဝဲၤန့ၣ် ဘၣ်မနုၤလဲၣ် ကျိၣ်ဖိစ့ဖိန့ၣ် မ့ၢ်နုာ်လၢအဝဲသ့ၣ်စုပူၤန့ၣ် တၢ်စုတၢ်ကဝဲၤဒီးကဂ့ၤထီၣ်ဝဲနီၤ တၢ် ပတဲယၤလဲၣ် တၢ်ဖံးအီၣ်မၤအီၣ်အကျိၤ ပှၤထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် အတၢ်အိၣ်တၢ်ဆိးန့ၣ် ကဂ့ၤထီၣ်က့ၤဝဲ. မ့မ့ၢ်လၢအိၣ်လၢပယီၤစုပူၤခါအံၤဒုး နုာ်ဝဲလၢပယီၤစုပူၤခဲလၢာ်ခဲဆ့န့ၣ်နီၤ တထံၣ်တၢ်လဲၤထီၣ်လဲၤထီဘၣ်အမဲာ်ညါန့ၣ် ဘၣ်တၢ်မၤ ပှၤသဝီဖိသ့ၣ်တဖၣ် ဆူၣ်ဆူၣ်ကိၢ်ကိၢ်နီၤ လၢပှၤသုးဖိလၢပယီၤအသုးသ့ၣ်တဖၣ်အတၢ်ဖံးတၢ်မၤန့ၣ်နီၤ. အဃိသတးန့ၣ်နီၤ ပှၤဂဲၤဆၢ တၢ်အါန့ၣ် ဂဲၤဆၢထၢၣ်ဝဲဒၣ်ဒီးအိၣ်ဒီးတၢ်တိာ်ကျဲၤလၢ တုၤမ့ၢ်အသုးအါထီၣ်တဘျီဃီန့ၣ်နီၤ ကဒုးဖျိးကွံာ်က့ၤဝဲဒၣ် မီၤစိရိၤတဖုအံၤအသုး ဖဲအဆိဖဲအချ့ကဘၣ်လီၤပှီၢ်ဝဲဒၣ်န့ၣ်လီၤ. ပကက့ၤကွၢ်ကဒီးလၢပယီၤအသုးတကပၤလၢမ့ၢ် online အတၢ်ရဲၣ်တၢ်ကျဲၤတကပၤကဒီးတစဲးဖိနီၤ. ဒီပုၢ်ဝဲၢ် အဝဲဒၣ်မ့ၢ်ဝဲဒၣ်တၢ်ကစီၣ်တခါ တၢ်ကစီၣ်ဖုၣ်ကိာ်ဖိတခါလၢ တၢ်ထၢအါထီၣ်သုးလၢ တၢ်အၣ်အသုးကလၢၤလီၢ်နီၤ, တၢ်အၣ်ကလုာ်ဒူၣ်အသုးကလၢၤလီၢ်. ယဆိကမိၣ်ဒီးတၢ်ဃုထၢအါထီၣ်သုးလၢတၢ်ခိၣ်ပယီၤအခိၣ်ကဲအံၤ ပယီၤသုးခိၣ်ကဲအံၤ တမ့ၢ်လၢအအိၣ်ထဲလၢ အကဲထီၣ်သးထဲလၢတၢ်အၣ်အကီၢ်စဲၣ် အဟီၣ်ကဝီၤတၢ်ပၢတၢ်ပြးလီၢ်ဘၣ်. ယဆိကမိၣ်သးလၢကဆ့လၢတၢ် ကလုာ်ဒူၣ်တဘျုးဖုန့ၣ် အဝဲကျဲးစၢးဝဲဒၣ်ကမၤအါထီၣ်စ့ၢ်ကီးအသုးဒ်သိးသိး ပယီၤမၤဝဲဒၣ်ပိၢ်န့ၣ်လီၤ. တၢ်ပယီၤကျဲးစၢးထၢအါထီၣ်ဒီး နတၢ်အိၣ်ပှဲၤလီၢ်လီၢ်ဒုးအတညီဘၣ်. အဃိသတးန့ၣ် လၢကညီအသနၢၣ်ဒၣ်ဝဲစ့ၢ်ကီးဒီး ယဆိကမိၣ်သးကအိၣ်သ့ၣ်ပာ်လီၤ ဘၣ်ဆၣ်သနာ်က့နီၤ တၢ်ကစီၣ်ဃီဒုး အတဖျါတပာ်ဖျါဘၣ်နီၤ တၢ်ကစီၣ်ဝဲအံၤ ဘၣ်တၢ်ပာ်ဖျါထီၣ်လၢမံစံမၤအတၢ်ကစီၣ်သန့န့ၣ်လီၤ. ပကဟဲက့ၤကွၢ်ဒီးလၢကညီ အတၢ်ဟူးတၢ်ဂဲၤတခါဒီး လၢ KNU အတၢ်ဟူးတၢ်ဂဲၤန့ၣ် အစးအဝဲဒၣ်ဟးထီၣ်ရၤ ထုးထီၣ်ရၤလီၤဝဲဒၣ်လံာ် လံာ်တဘ့ၣ်နီၤ လံာ်အတၢ်စ့ပၠးလံာ်တဘ့ၣ်န့ၣ် ဖဲ 27 သီန့ၣ် ဒီးတဲဝဲဒၣ်နီၤ ဒုးသ့ၣ်ညါဝဲဒၣ်ယိၤအပဒိၣ်န့ၣ်နီၤ အဝဲကဘၣ်အိၣ်ဒီးတၢ်ကွၢ်ထံကွၢ်ဆးက့ၤအတၢ်မၤစၢၤသ့ၣ်တဖၣ် လၢအဟ့ၣ်လီၤဝဲဒၣ်လၢပယီၤအသုးအစုပူၤ ပယီၤပဒိၣ်စုပူၤန့ၣ်လီၤ. ဘၣ်မတၤဒ်လဲၣ် တဲဝဲဒၣ် တၢ်လၢပယီၤပဒိၣ်န့ၣ် ပှၤကိးဂၤဒဲးသ့ၣ်ညါဝဲ ပှၤကလုာ်ဒူၣ်ကိးဒူၣ်ဒဲးလၢအအိၣ်လၢကီၢ်ပူၤန့ၣ် သ့ၣ်ညါဝဲဒၣ်လၢ အမ့ၢ်ပှၤလၢဃုအဘျုးအဖှိၣ်ဒၣ်ဝဲဒီးမၤနၢၤမၤဃၣ်ပှၤကလုာ်ကါဃၢၤနီၤ မ့မ့ၢ်တၢ်မံၤမံၤန့ၣ် ဝါဆှၢဝဲလၢအစုပူၤလၢာ်လီၤ. ကတုၤလီၤဒုးလၢတၢ်မၤစၢၤလၢပှၤဘၣ်ကီဘၣ်ခဲနီၢ်ကီၢ်ကၢ်န့ၣ်ဒုး ကအိၣ်လၢအစှၤလီၤ. မ့ၢ်သ့န့ၣ် တဘၣ်သးဟ့ၣ်ဝဲ ကၢကၢလိၤလိၤဘၣ် ဘၣ်မနုၤလဲၣ် သ့ၣ်ညါဝဲလၢပှၤဒုးအီၤပှၤခးအီၤ ဒီးအဝဲဒၣ် ကညီတၢ်ကစီၣ်အလံာ်ရၤလီၤန့ၣ် တဲဝဲဒၣ်နီၤ အဝဲန့ၣ်မ့ၢ်တၢ်ဘၣ်ယိၣ်တခါနီၤ ကြၢးမးလၢယိၤအပဒိၣ်လၢအဟ့ၣ်တၢ်မၤစၢၤသ့ၣ်တဖၣ်န့ၣ် ကဘၣ်ကွၢ်ထံကွၢ်ဆးဒီး ကဘၣ်ဆီ ကြၢးဆီတလဲဝဲ ကြၢးဒုးတမ့ၢ်ဘၣ် ဘၣ်မၤနီၢ်ကီၢ်လီၤနီၤ ကဘၣ်ဟ့ၣ်လီၤဝဲလၢတၢ်ကရၢကရိတဖုဖုလၢနာ်န့ၢ်အီၤသ့အစုပူၤ ခီဖျိဒၣ်ဝဲလၢတၢ်ကရၢကရိစုပူၤမး တၢ်မၤစၢၤလၢယိၤအဲၣ်ဒိးမၤစၢၤဝဲသ့ၣ်တဖၣ်န့ၣ် တလီၤမၢ်ကလီဘၣ်. တၢ်မ့ၢ်မၤသးယဲအံၤန့ၣ် ပပဲာ်ထံနီၤဖးဒီးကွၢ်လီၤမၢ် လီၤမၢ်ဒ်လၢအအါနီၤ အဝဲမၤဘၣ်ဒီဝဲဖဲ ပှၤမဲာ်ညါဒီးဒိတၢ်ဂီၤတၢ်ဖှီၣ်တစဲးတမှဲၤတီၣ်ထီၣ်ဝဲဒီးလၢလဲၤဟ့ၣ်တၢ်မၤစၢၤလံ ဘၣ်ဆၣ်သနာ်က့ တၢ်အီၣ်တၢ်အီမ့ၢ်ဂ့ၤ ကသံၣ်ကပၢ်မ့ၢ်ဂ့ၤ လၢဃုာ်ဒီးတၢ်ကူတၢ်ကၤမ့ၢ်ဂ့ၤန့ၣ်နီၤ အဝဲကက့ၤဆှၢဖှိၣ်ဝဲဒၣ်လၢအဝဲသ့ၣ်ကိးဒီးတၢ်ခီ ပယီၤဒုဒၣ်နသ့ၣ်ညါတၢ်လဲၣ်နီၤ မ့ၢ်သ့မ့ၢ်ဘၣ်န့ၣ် ကမၤဟးဂီၤဒွဲၣ်အူကွံာ်ဝဲလၢတၢ်ဘၢၣ်စၢၤသ့ၣ်ပာ်လီၤ. ဒီးတၢ်မ့ၢ်တၢ်န့ၣ် ပှၤကွၢ်ထံကွၢ်ဆးအဝဲသ့ၣ် အကပၤအါအဃိသတးန့ၣ်ဒီး မၤဖျါအိၣ်မံၤအိၣ်သၣ်က့ၤဝဲတဒိၣ်တဆံး အဃိန့ၣ်နီၤ ကညီတခီတထံၣ်ဃုာ်ဝဲဘၣ် KNU အတၢ်ရၤလီၤခါ တထံၣ်ဃုာ်ဝဲဒၣ်ဒီးတၢ်မၤတခါလၢယိၤလဲၤဟ့ၣ်လီၤခီဖျိဝဲဒၣ်လၢပယီၤအပဒိၣ်ဘၣ်နီၤ. တၢ်တခါဒုးတလိၣ်တဲထဲလၢ KNU ဘၣ်နီၤ တၢ်ကရၢကရိကိးဖုဒဲးလၢအအိၣ်လၢယိၤကီၢ်မ့ၢ်ဂ့ၤ လၢကီၢ်ပယီၤမ့ၢ်ဂ့ၤ တထံၣ်ဃုာ်ဝဲနီတစဲးဘၣ်လၢ ယိၤအပဒိၣ်လဲၤဟ့ၣ်လီၤတၢ်မၤစၢၤတခါအံၤ ဟဲခီဖျိဝဲဒၣ်ပယီၤပဒိၣ်ခါအံၤ အတကဲထီၣ်တၢ်အဲၣ်ဘၣ် လီၤတံၢ်လီၤသ့ၣ်ညါဝဲ အတတုၤလီၤထီၣ်ဘးဒီး ပတဲယလဲၣ်ဒ်သိးအတၢ်ပညိၣ်လၢကမၤတၢ်ဝဲန့ၣ်န့ၣ် အတၢ်ပညိၣ်အတၢ်မၤစၢၤဝဲန့ၣ် အတလၢထီၣ်ပှဲၤထီၣ် တပှဲၤထီၣ်ပာ်ထီဘၣ် တၢ်မ့ၢ်မၤသးဒ်အံၤန့ၣ် အဆၢကတီၢ်ခါအံၤ ဖဲစးထီၣ် 25 သီန့ၣ် ယိၤအိးထီၣ်စ့ၢ်ကီးအတၢ်မၤစၢၤလၢထံကီၢ်တဘျုးဘ့ၣ် လၢကဟံးလီၤစုဒီးယိၤ ဒီးထံဆၢကီၢ်ဆၢလၢတၢ်မၤစၢၤ ကျဲတဘိဂ့ၤတဘိဂ့ၤ တၢ်လီၢ်တတီၤတတီၤဂ့ၤ ဖံးကီၢ်ဆၢသ့ၣ်တဖၣ်န့ၣ်နီၤ ယိၤအပဒိၣ်န့ၣ် စးထီၣ်ပာ်လီၤဝဲဒၣ်အက့ၢ်အဂီၤ ဖျါထီၣ်ဝဲဒၣ်လံနီၤ. အဃိသတးန့ၣ် လိၣ်က့ၤတခါလၢတၢ်ဆှၢလီၤတၢ်မၤစၢၤတခါအံၤလီၤ. တဘၣ်ဂ့ၢ်ဘၣ်ကျိၤတဘၣ် ဘၣ်ဝဲဒၣ်လၢ ဖိဒိၣ်ပယီၤကမီၤခိၣ်န့ၣ်နီၤ တဘၣ်ကဲဘျုးကဲဖှိၣ်လၢပှၤကါဃၢၤဂီၢ်ဘၣ်နီၤ. တဲညီလိၤလိၤတကဲဘျုးနီတစဲးဘၣ်. နီၢ်ကီၢ်ယါတၢ်ဂ့ၢ်တခါအံၤန့ၣ် တၢ်ဂ့ၢ်တခါအံၤန့ၣ် အဝဲဒၣ် ဘျီၣ်ကရူၢ်န့ၣ် ဟးထီၣ်တဲတဘျုးဂၤယဲၢ်လၢယိၤကီၢ်န့ၣ် မၤတၢ်ခါဒုးတပ့ၢ်ဘၣ် အတဘၣ်ဘၣ် ဘၣ်ဆၣ်သနာ်က့ အဝဲဆှၢလီၤဝဲတၢ်တဘျီဒုး ကနၣ် အဝဲလဲၤပီကးဝဲဒၣ်ဒီးပယီၤအပဒိၣ်န့ၣ် ပယီၤအသုးန့ၣ် ခီဖျိဝဲဖဲန့ၣ် နီၢ်ကီၢ်ခီန့ၣ် အဝဲပာ်ဖျါထီၣ်ဝဲ ပာ်ဖျါလၢ BGF အကျါ ခီဖျိ BGF နာ်က့ခီ အခိၣ်ဆၢၣ်န့ၣ် မ့ၢ်ဒၣ်ပယီၤန့ၣ်လီၤ. ဘျီၣ်ကရူၢ်အဖိသ့ၣ်တဖၣ် ပှၤလၢပကိးလၢစီၤစီၤသ့ၣ်တဖၣ်မး ဒီး ပှၤဟးထီၣ်တဲတၢ်ကစီၣ်မ့ၢ်ဂ့ၤ, ပှၤမၤတၢ်လၢပနံာ်တၢ်ကၤမုၢ်ကျိၤဝဲၤကွာ်လၢအဘၣ်ဃးဒီးပဒိၣ် တၢ်မၤစၢၤလၢပှၤအါဂၤအဂီၢ်သ့ၣ်တဖၣ်န့ၣ် တၢ်မၤစၢၤ ပှၤလၢဘၣ်ကီဘၣ်ခဲသ့ၣ်တဖၣ်န့ၣ် ဟ့ၣ်ကူၣ်ဟ့ၣ်ဖးဝဲဒုးဃးဃ့က့ၤ, ဟ့ၣ်ကူၣ်ဟ့ၣ်ဖးယိၤအပဒိၣ်န့ၣ် ဒီးဒ်သိးပတဲန့ၣ်နီၤ ကညီ စၢဖှိၣ်ကရၢခီန့ၣ် ဟးထီၣ်ဒုးပလီၢ်ဆိ ဟ့ၣ်ကူၣ်ဟ့ၣ်ဖးဆိယိာ်လံ ဘၣ်ဆၣ်သနာ်က့ယိာ်ဒီး အဝဲမၤဝဲဒ်သိးအတၢ်ဆိကမိၣ်န့ၣ် ဆိကမိၣ်ဝဲလၢမဲာ်ခီကပၤ နမ့ၢ် online အပဒိၣ်ဒုးမ့ၢ် မ့ၢ် online ကသးထီၣ် အကဘၣ်ယိၣ်ကပျံၤဝဲ ကန့ၣ်အသးနီၤ တၢ်ပျံၤပာ်ဝဲဒၣ်လၢညါလံဒီး နာ်က့ခီန့ၣ်နီၤ ခါဆူညါတၢ်မၤစၢၤတဘျီန့ၣ် ပဆိကမိၣ်နီၤ ပတရၢကွၢ်လၢအကမၤဝဲဒၣ်လီၤဆီ နီၢ်မ့ၢ်တၢ်တဝီညါလၢပူၤကွံာ်တဘျီစ့ၣ်နီၤ ဘၣ်မတၤဒ်လဲၣ် ပှၤအါဂၤဟဲပဲာ်ထံနီၤဖး ပှၤအါဂၤဟဲဟ့ၣ်ထီၣ်တၢ်ထံၣ်လၢတၢ်မၤစၢၤအကျိၤဝဲဒုး နခီဖျိလၢပယီၤဒုး တမ့ၢ်တၢ်လၢအဘၣ်နီတစဲးဘၣ်န့ၣ်လီၤနီၤ. အဝဲမ့ၢ်တၢ်ကစီၣ်လၢတနံၤညါအံၤ တၢ်ကစီၣ်ဃီဒုး ပာ်ဖျါထီၣ်ဝဲဒၣ်လၢမဟါတနံၤလံနီၤ ဘၣ်ဆၣ်သနာ်က့ယဟဲ report က့ၤဒီးပာ်ဖျါထီၣ်ဒီးပဲာ်ထံနီၤဖးက့ၤတဒိၣ်တဆံးနီၤ ယဆိကမိၣ်ဒုးပှၤကတဲလီၤဝဲတဘျုးဂၤလံ တၢ်ကစီၣ်တၢ်ဂ့ၢ်တၢ်ကျိၤတခါအံၤ ဘၣ်ဆၣ်သနာ်က့ဒီးဟဲကနၣ်ဒီးကွၢ် ကိးကပၤကိးကပၤမးနီၤ. အဃိသတးန့ၣ် စံးဘျုးစံးဖှိၣ်ဒီပုၢ်ဒီဝဲၢ် ကိးဒံကိးဂၤဒဲး ကညီဖိသ့ၣ်တဖၣ်နီၤ လၢကွၢ်ယတၢ်ဂီၤမူ ဟ့ၣ်ဂံၢ်ဟ့ၣ်ဘါယၤနီၤ မ်တၢ်ထံတၢ်တီလၢအယွၤ တၢ်ထံတၢ်တီအယွၤလၢအသံတသ့အိၣ်တဖျါဘၣ်တဂၤနီၤ ကဆိၣ်ဂ့ၤဆိၣ်ဝါဘၣ်ဒီပုၢ်ဒီဝဲၢ်နီၤ ကဒုးပူၤဒုးဖျဲးဒီပုၢ်ဒီဝဲၢ် ဒီးတၢ်ဖံးတၢ်မၤတမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်ဝဲနီၤ ကအီၣ်ကုၢ်အီပှဲၤ ဒီးကပူၤဒုၣ်ပူၤဒါ တုၤလၢတၢ်မၤနၢၤအဖီတၢၣ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.